နံၤဟါလၢအဂ့ၤကိးဂၤဒဲးဒီပုၢ်ဝဲၢ်, ထံၣ်လိာ်ဒီးသးလၢတနံၤညါအံၤလၢ Karen Knowledge Talk နီၤ. တနံၤညါအံၤမ့ၢ်ဝဲဒၣ် 25 သီ လါ February 2022 န့ၣ်လီၤ ဒီပုၢ်ဝဲၢ်နီၤ. ယကတီၤဃာ်ဝဲဒၣ်တၢ်ကစီၣ် update တစဲးဖိနီၤ, လၢတၢ်ခးလီၤဝဲဒၣ် Ukraine ဝ့ၢ်ခိၣ် Kyiv, Kharkiv န့ၣ် ဝ့ၢ်တဘျုးဖျၢၣ်ဝံၤအလီၢ်ခံန့ၣ်နီၤ, တၢ်ကဲထီၣ်အသးသ့ၣ်တဖၣ်န့ၣ် ဝံၤအလီၢ်ခံန့ၣ် တၢ်ပိာ်ထွဲထီၣ်လၢပတဲဝဲဒၣ်လၢ G7 နီၤ, Group of Seven နီၤ, လၢဘၣ်ဃးဝဲဒၣ်ဒီး Joe Biden ဒီးကီၢ်ဝဲဒၣ်နွံဘ့ၣ် ကီၢ်နွံဘ့ၣ်န့ၣ်နီၤ, အဝဲသ့ၣ်ကိးတၢ်အိၣ်ဖှိၣ်တနံၤညါအံၤ, အဝဲသ့ၣ်ကိးတၢ်အိၣ်ဖှိၣ်န့ၣ် အကဲဝဲဒၣ်ကိးတၢ်အိၣ်ဖှိၣ်ခူသူၣ်လီၤနီၤ. အကိးခူသူၣ်သ့ၣ်တဖၣ်န့ၣ် လီၤတဲလီၤသးလၢကဘၣ်မၤဝဲဒၣ်ဒ်လဲၣ် ခီဖျိလၢ Russia Putin take ဝဲဒၣ် action တခါအံၤအဖီခိၣ်နီၤ. Putin န့ၣ် အဝဲတအိၣ်ဒီးတၢ်တဲပလီၢ်ဘၣ်နီၤ. တဘျီလၢ်လၢ်လၢပှၤမ့ၢ်တဲဝဲဒၣ်လၢအကဒုး Ukraine န့ၣ် အတဲဝဲဒၣ်လၢအတမ့ၢ်ဘၣ်ထီဘိလီၤ. နာ်က့န့ၣ် ပှၤကသ့ၣ်ညါလၢအကဒုးတၢ်နီၤ. ဘၣ်ဆၣ်သနာ်က့န့ၣ် လၢအကတၢၢ်တနံၤဖဲမဟါကအု 24 သီန့ၣ် ဂီၤခီန့ၣ် Putin တဲလီၤတၢ်လၢတၢ်ကစီၣ်ပူၤနီၤ, တဲလီၤတၢ်နီၤ, တဲတၢ်ဘၣ်ဃးလၢတၢ်ဒုးပလီၢ် တၢ်ဒုးပလီၢ် တၢ်ကဒုးအိၣ်ထီၣ်ဝဲဒၣ်တၢ်ဒုးတၢ်ယၤန့ၣ်မ့ၢ်နီၤ, တၢ်ကဆှၢဃီၤဝဲဒၣ်တၢ်သူတၢ်သံၣ်နီၤ. ခီပညီတၢ်သ့ၣ်တဖၣ်အဖီခိၣ်န့ၣ် တဲဝဲဒၣ်ကအိၣ်ဒၣ်မံးနံး 30 ဘျဲၣ်ဒီး တၢ်နၢ်ဟူဝဲဒၣ်ကဘီယူၤသီၣ်ကျိသီၣ် မတၤဒုသီၣ် တၢ်ဒုးစးထီၣ်ဝဲဒၣ်ဖဲ Ukraine ဝ့ၢ်ခိၣ်ဖဲမဟါကအုန့ၣ်ဒ်န့ၣ်မ့ၢ်နီၤ. အဃိသတးန့ၣ် Putin န့ၣ် အဝဲဒၣ်မ့ၢ်တဲန့ၣ် မၤ surprise ပှၤညီနီၤ. တၢ်ကဒုးတၢ်န့ၣ် တတဲပာ်ဝဲဘၣ်နီၤ, ပှၤမ့ၢ်တဲလၢကဒုးတၢ်ဒီးကနၣ်တမုာ်ဘၣ်. ဘၣ်ဆၣ်သနာ်က့ အတၢ်ကတိၤပာ်သးန့ၣ်အိၣ်လၢပှဲၤလီၤနီၤ, တကံသဒီးယါယါတပှၢ်တၢၢ်လီၤနီၤ. အဃိန့ၣ် တၢ်ကစီၣ်န့ၣ် ပာ်ဖျါဝဲဒၣ်န့ၣ် တကမၣ်ဘၣ်. ပထံၣ်ဘၣ်ဝံၤလံ ဒီးကဲထီၣ်သးဝံၤလံလီၢ်ခံန့ၣ်နီၤ. တုၤခဲခဲအံၤမ့ၢ်ကအု ယကနၣ်တၢ်ကစီၣ်န့ၣ် အဝဲဒၣ် update သးန့ၣ် Ukraine သံဝဲဒၣ်အဂၤ 100 ဘျဲၣ်လံနီၤ. Ukraine သံအဂၤ 100 ဘျဲၣ်န့ၣ် ဘၣ်ဒီးသုးပာ်ဒီးပှၤကညီ ပာ်ဒီးဒူဖိသဝီဖိတနီၤနီၤ. အဃိသတးန့ၣ် ဒီးအဂၤတမံၤဒီး Ukraine နာ်က့ ခးလီၤတဲာ်စ့ၢ်ကီးဝဲဒၣ် Russia အကဘီယူၤတဘ့ၣ်လံနီၤ, တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်. ဝဲဒၣ်ဖီၣ်န့ၢ်စ့ၢ်ကီးဝဲဒၣ်ဒီးသုးန့ၣ်တဘျုးဂၤနီၤ, တၢ်ကစီၣ်ပာ်ဖျါစ့ၢ်ကီးအဃိန့ၣ် ကန့ၣ်လီၤနီၤ, တၢ်နလဲၤခးတၢ်လၢပှၤထံပှၤကီၢ်ဒီး ပှၤခးနၤကဘၣ်အိၣ် နခးပှၤကညီကဘၣ်အိၣ်မ့ၢ်ဧါ. ဒ်န့ၣ်အသိး တဂီၤညါအံၤ တၢ်ကစီၣ် update သးလၢတဲန့ၢ်လိာ်သးဒီပုၢ်ဝဲၢ်လၢ G7 the Group of Seven နီၤ. တၢ်လၢ the Group of Seven န့ၣ် အကဲဝဲဒၣ် မ့ၢ်ဝဲဒၣ်တၢ်ကရၢကရိတဖုလၢအိၣ်ဝဲဒၣ်ကီၢ်နွံဘ့ၣ်မ့ၢ်နီၤ. ကီၢ်နွံဘ့ၣ်န့ၣ် အအိၣ်ဝဲဒၣ်ကီၢ်မနုၤလဲၣ်န့ၣ် အကိးအိၣ်ဝဲဒၣ် Canada, French, US, UK, Italy, Japan, Germany နီၤ. ကီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ကီၢ်လၢအပာ်ဖှိၣ်မၤသကိးတၢ် ပတဲတ့ၢ်မးဘၣ်ဃးလၢထူ မုၢ်ကျိၤဝဲၤကွာ်လၢအဝဲသ့ၣ်န့ၣ် မၤဝဲဒၣ်ထုးထီၣ်ဝဲဒၣ် technology high tech နီၤ, အဝဲဒၣ်စဲးဖီကဟၣ်က့အခီလၢအလိၣ်အလဲၣ်နီၤ. တၢ်လၢထံကီၢ်ဖးဒိၣ်ဖးတုၤသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ် business လၢ technology န့ၣ် အဝဲသ့ၣ်ပှ့ၤတၢ် လၢထံကီၢ်တဘ့ၣ်ဒီးတဘ့ၣ်နီၤ. ပဟ့ၣ်လီၤတၢ်ဒိယိယိဖိဒ်သိးလၢ အဒိနီၤ အဝဲဒၣ် အဒိ အဝဲဒၣ် Russia န့ၣ် အတ့ထီၣ်ဝဲဒၣ်ကဘီယူၤ အတ့ထီၣ်ကျိချံဧါ အကတ့ထီၣ်တၢ်တခါအံၤခါဂ့ၤမ့ၢ်ဧါ, အကတ့ထီၣ် machine တခါအံၤခါဂ့ၤ အထုးထီၣ်သိယၤ, အထုးထီၣ်သိန့ၣ် အဝဲဒၣ်ကလိၣ်ဘၣ်စ့ၢ်ကီးတၢ်ဖိတၢ်လံၤ high tech နီၤ technology အက့အခီနီၤ. အဝဲသ့ၣ် ဘၣ်ပှ့ၤစ့ၢ်ကီးဝဲလၢထံကီၢ်ဂၤအိၣ် ခီပညီ တၢ်လၢ Group of Seven န့ၣ် အဝဲကဲဒၣ် anti governmental နီၤ, ဘၣ်ဃးလၢ politics ကပၤစ့ၢ်ကီးနီၤ, ဘၣ်ဃးလၢ economics နီၤ, တၢ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် စံးဘှါယံၤဖးဒိၣ်, အဝဲသ့ၣ် Group Seven တခါန့ၣ်နီၤ တဂီၤညါကိးတၢ်အိၣ်ဖှိၣ်ဘျီဒ်န့ၣ် တဲဝဲဒၣ်မနုၤလဲၣ်နီၤ, မၤဝဲဒၣ်လၢအဂၤတသ့နီတမံၤဘၣ်နီၤ, တၢ်ဖျါသးလၢခဲခဲအံၤန့ၣ် မၤစၢၤ Ukraine န့ၣ် အိၣ်လၢဘၣ်မၤစၢၤကၠီၤကၠိလီၤနီၤ, မၤဒ်သိး Putin မၤန့ၣ် မၤတဘၣ်ဘၣ် ဘၣ်ဆိကမိၣ်ဘၣ်ကနၣ်ထံဒံး, အဃိသတးန့ၣ် စံးဝဲဒၣ်လၢစးထီၣ်စံၣ်ညီၣ်ကဒီးနီၤ sanction နီၤ, sanction ကဒီးဝဲဒၣ် အဝဲဒၣ် Russia န့ၣ် တၢ်ဂ့ၢ်အသီကဒီး တဘျုးထံၣ်နီၤ ယကတဲပၠးန့ၢ်လိာ်သး, နာ်က့န့ၣ် Putin န့ၣ် ပှၤ sanction နီၤ ပှၤဟ့ၣ်အ statement မနုၤမတၤနာ်က့န့ၣ် အတၢ်တလဲၤအိၣ်န့ၣ်လၢနၢ်ပူၤနီတခါဘၣ်နီၤ, တဘၣ်ဃူဘၣ်ဃးနီတခါဘၣ်. အဃိန့ၣ် တၢ်ကစီၣ်တခီဒုးဖဲလၢ G7 နီၤ Group of Seven ဒ်သိးပတဲဝဲဒၣ် group ကအုတခါန့ၣ် အိၣ်ဖှိၣ်ဝံၤလီၢ်ခံန့ၣ် ဟ့ၣ်လီၤဝဲဒၣ် အဝဲဒၣ် Joe Biden တဲလီၤစ့ၢ်ကီးတၢ်ကစီၣ်လၢ sanction ဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. တၢ်လၢအ sanction ဝဲဒၣ် အဝဲသ့ၣ်စံၣ်ညီၣ်ဝဲဒၣ် Russia ခဲခဲန့ၣ် တမ့ၢ်ထဲ Russia ဘၣ်နီၤ. Russia အဝဲဒၣ်အဘူးအတံၢ်မ့ၢ်ဂ့ၤ, အတံၤဖိသကိးဖိလၢအမၤသကိးတၢ်ဒီးမ့ၢ်ဂ့ၤ, ပှၤအိၣ်လၢအလီၢ်ခံ ပှၤဟ့ၣ်ဂံၢ်ဘါသ့ၣ်တဖၣ်မ့ၢ်ဂ့ၤ, အခိၣ်အနၢ် ပှၤမၤသကိးတၢ်မ့ၢ်ဂ့ၤနီၤ. အဘူးကတၢၢ်ကီၢ် Belarus နီၤ, Belarus တဘ့ၣ်န့ၣ် ပထံၣ်ပှဲၤမ့ၢ်ပှဲၤနါလီၤခဲအံၤနီၤ, အဝဲမၤစၢၤဝဲဒၣ် Russia တၢ်ဆီၣ်ထွဲမၤစၢၤန့ၣ် နထံၣ်လီၤနီၤ, မ့ၢ်ဝဲပှၤလဲၤအိၣ် ပှၤလဲၤကၠီၣ်လီၤလၢ အထံအကီၢ်ပူၤ လဲၤဆီလီၤသုးသံၣ်ဒီးတၢ်စုတၢ်ကဝဲၤလၢခးကၠိစ့ၢ်ကီးဒၣ်လၢ Russia ပူၤန့ၣ် အတၢ်ကမၣ်အိၣ်စ့ၢ်ကီးအဃိန့ၣ် ပှၤစံၣ်ညီၣ်ဃုာ်ဒီးအီၤန့ၣ်လီၤနီၤ. အဃိန့ၣ် တၢ်စံၣ်ညီၣ်န့ၣ် စံးဝဲဒၣ်ဒ်န့ၣ်နီၤ. မ့မ့ၢ်လၢအမဲရကၤန့ၣ် တဲဝဲဒၣ်စံၣ်ညီၣ်ဝဲဒၣ် အဝဲဒၣ် မဟါကအုန့ၣ် ယတဲဝံၤတၢ် အမဲရကၤစးထီၣ်စံၣ်ညီၣ်ဝဲဒၣ်ခံခါနီၤ, အဝဲအမဲရကၤစးထီၣ်စံၣ်ညီၣ်ဝဲဒၣ် အဝဲဒၣ် Russia ခံခါန့ၣ် ဝံၤလီၢ်ခံန့ၣ် Russia ခးတၢ်လံနီၤ, ပှၤပံးဝဲဒၣ်အသိကျိနီၤ, ပှၤပံးဝဲဒၣ်အဘၣ်တနီၤဒ်လီၤ. ဘၣ်ဆၣ်သနာ်က့န့ၣ် အဝဲဒၣ်တၢ်စံၣ်ညီၣ်ခဲခဲတခါန့ၣ် ပတီၢ်ထီထီၣ်တစဲးဖိ USA န့ၣ် ကယဲၢ်မ့ၢ် Russia အဘၣ်န့ၣ်နီၤ, ဘၣ်ဒိၣ်ဧါ ဘၣ်ဆံးဧါ ဘၣ်မနုၤဧါ ဘၣ်မတၤနီၤ, ဘျီဒီးလီၤဆီဒၣ်တၢ်ဘၣ်တဖျၢၣ်လၢကိးဝဲဒၣ်ဘၣ်လၢအဒိၣ်ကတၢၢ်လၢ Russia အဘၣ်တဖျၢၣ်လၢကိးဝဲဒၣ် VTB တဖျၢၣ်န့ၣ် တၢ်ပံးစ့ၢ်ကီးဝဲဒၣ်လံနီၤ. အဃိန့ၣ်န့ၣ် တၢ်ပံးဝဲဒၣ်နဘၣ်န့ၣ် ဘျီဒ်န့ၣ် တဲဝဲဒၣ် နဆှၢကျိၣ်ဆှၢစ့တသ့လၢၤဘၣ်နီၤ, နမၤ e-transfer လၢ bank to bank တန့ၢ်လၢၤဘၣ်, နမၤလၢ အဝဲဒၣ် through application ဒီးတန့ၢ်လၢၤဘၣ်နီၤ, နမ့ၢ်သ့ၣ်ညါလီၤနသးလၢနကဲ Russia ဒီး Russia အထံအကီၢ်သ့ၣ်တဖၣ်န့ၣ်န့ၣ် န transfer ဝဲဒၣ်စ့လၢကီၢ်တဘ့ၣ်ဒီးတဘ့ၣ်တန့ၢ်လၢၤဘၣ်နီၤ. အဃိန့ၣ် ပတီၢ်ထီထီၣ်တစဲး, ပတီၢ်ထီၣ်တစဲးအဃိန့ၣ်န့ၣ် မၤတၢ်သ့နီတမံၤလၢၤဘၣ်နီၤ. ဘၣ်တဲလၢမၤစံးဘှါအံၤတၢ် နီၢ်ကီၢ်ပှၤမၤတၢ် ပှၤစံၣ်ညီၣ်တၢ်န့ၣ် ပှၤမၤတၢ် ပှၤမၤတၢ်လၢ Putin နီၤ, ဒီးအခိၣ်အနၢ်တရၢန့ၣ် တုၤလၢပှၤမ့ၢ်စံၣ်ညီၣ်လီၤဘၣ်နၤဒီး ပှၤမၤ business ဖိဧါ, ပှၤမၤ အဝဲဒၣ်စံးဘှါယ့ဖိဧါ, ပှၤမၤတၢ်မုၢ်ဆ့ၣ်မုၢ်ဂီၤဖိလၢကၠီနီၤ, တဘျီတခီၣ်ဒီးစ့ဒီး ပဘၣ် transfer လီၤနီၤ, တခီထံခီကီၢ်န့ၣ် ပ transfer ထီဘိလီၤ, ပမၤ business ပ transfer စ့လီၤနီၤ. အဃိသတးန့ၣ် ဘၣ်ကီဘၣ်ခဲလၢကၠီလံနီၤ, Putin တၢ်မၤတခါအံၤန့ၣ် US န့ၣ် စးထီၣ်စံၣ်ညီၣ်ဝဲဒၣ်လံနီၤ, ကယဲၢ်မ့ၢ် အဝဲဒၣ် Russia bank န့ၣ် အစံးတၢ်န့ၣ် ပတုာ်ဝဲနီၤ, လီၤဆီဒၣ်တၢ်လၢ စံးတၢ်ဖးဒိၣ်လၢ VTB ဖျၢၣ်န့ၣ် ပတုာ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ် အဝဲဒၣ်အမဲရကၤ အဝဲဒၣ်စးထီၣ်စံၣ်ညီၣ်ဝဲဒၣ် Russia န့ၣ်လီၤနီၤ. အဃိန့ၣ်န့ၣ် မ့မ့ၢ်လၢ ဒ်န့ၣ်အသိးမ့ၢ်နီၤ, US စံၣ်ညီၣ်ဝဲဒၣ် Russia နီၤ, ခီပညီမ့ၢ်တၢ်အဒိၣ်ထီထီၣ်ပတီၢ်ထီထီၣ်တကဲး, ဘၣ်တကးဘၣ်ဒီးအသဘူၣ်သကိးလၢအဘူးတံၢ်သ့ၣ်တဖၣ်စ့ၢ်ကီး တၢ်ဘၣ်ထွဲဘၣ်ဃးအစံးဘှါယ့အကျိၣ်အစ့ စံးတၢ်န့ၣ် သ့ၣ်ညါ မၤဝဲတန့ၢ်လၢၤဘၣ်နီၤ. ခံထံၣ်တထံၣ်န့ၣ် US စံၣ်ညီၣ်ကဒီးဝဲလၢဘၣ်ဃးလၢ high tech ဒ်သိးပတဲဒ်မၤဃး တၢ်လၢ high tech န့ၣ် technology အက့အခီ နကတ့ထီၣ်ကျိချံပှၤသၣ် နကတ့ထီၣ်စဲးဖီကဟၣ် နကတ့ထီၣ်တၢ်ဂီၤမူ နကတ့ထီၣ်မံၤမံၤ ပကိးလၢ high tech အိၣ်တခါမ့ၢ်နီၤ. အတၢ်က့တၢ်ခီလၢလိၣ်ဘၣ်သ့ၣ်တဖၣ် တၢ်လၢကီၢ်ကိးဘ့ၣ်ဒဲးန့ၣ် အဝဲတ့ထီၣ်တၢ်ဒီး တမ့ၢ်တ့ထီၣ်ဝဲတဂၤဃီခဲလၢာ်ဘၣ်နီၤ. အဒိအမ့ၢ်လိၣ်ဝဲတက့န့ၣ် ကဘၣ်ပှ့ၤလၢ Japan အဝဲမ့ၢ်လိၣ် အဝဲဒၣ်မ့ၢ်လိၣ်ဝဲဒၣ်တၢ်ဖိတၢ်လံၤလၢတမံၤန့ၣ် ကဘၣ်လဲၤပှ့ၤလၢကီၢ်ဂၤတဘ့ၣ် အဝဲသ့ၣ်မၤဝဲဒၣ်ကဲန့ၣ်လီၤမ့ၢ်နီၤ. တ့ထီၣ်တၢ်န့ၣ် အဃိသတးန့ၣ် ခဲကနံၣ်တၢ်တဆါန့ၢ်လၢၤဘၣ်နီၤ. တၢ်ပတုာ်ဝဲဒၣ်လံနီၤ US တဆါန့ၢ် high tech လၢၤဘၣ်နီၤ. Technology အက့အခီ တၢ်ဖိတၢ်လံၤလၢအဝဲမ့ၢ်သ့ၣ်လိၣ်ဘၣ်သ့ၣ်တဖၣ်န့ၣ် တဆါန့ၢ် Russia လၢၤဘၣ်နီၤ. တမ့ၢ်ထဲ Russia ဘၣ် Belarus စ့ၢ်ကီးပၣ်ဃုာ်ဝဲဒၣ်န့ၣ်လီၤ. အဃိန့ၣ် ပကလဲၤကွၢ်ဒီးအဝဲခံခါတခါဘၣ်ဃးလၢ EU နီၤ, လၢ Euro ဒီတဘ့ၣ်အခၢၣ်စးန့ၣ် အဃိန့ၣ်န့ၣ် အတဲဝဲဒၣ်လၢ ခဲခဲအံၤန့ၣ်နီၤ မ့မ့ၢ်ပှၤကဲဝဲဒၣ်ပှၤ Russia ဖိ, ပှၤ Russia ဖိန့ၣ် ခိၣ်နၢ်မ့ၢ်ဂ့ၤ တဝီဖိမ့ၢ်ဂ့ၤ ပှၤမၤအီၣ်ဘုၣ်မုၢ်ကျိၤဝဲၤကွာ်ဖိသ့ၣ်တဖၣ်မ့ၢ်ဂ့ၤ လၢအအိၣ်ဝဲဒၣ်လၢ Ukraine အပူၤ မ့ၢ်ဘၣ် sorry အအိၣ်ဝဲဒၣ်လၢ Euro အပူၤသ့ၣ်တဖၣ်န့ၣ် တၢ်သ့ဝဲဒၣ်အကျိၣ်အစ့နီၤ, အကျိၣ်အစ့ဘျီအ treasure မ့ၢ်နီၤ, အတၢ်စုလီၢ်ခီၣ်ခိၣ် အထူအလွဲ အစံမုၢ်စံတၢၤ အ vault အမနုၤအမတၤသ့ၣ်တဖၣ်န့ၣ် ခဲလၢာ်လံနီၤ. အဃိန့ၣ် ပှၤမၤတၢ်န့ၣ် ဒ်သိးပတဲဒီး ပှၤမၤတၢ်န့ၣ်လၢ Putin အတၢ်မၤနီၤ, အဝဲဒုးအိၣ်ထီၣ်တၢ်သဘံၣ်သဘုၣ်ခဲအံၤ တၢ်ဒုးတၢ်ယၤ, ပှၤမၤထံၣ်န့ၣ် ဘၣ်လၢလၢကၠီၣ်ပျီနီၤ, ပှၤဒူၣ်န့ၣ်မ့ၢ်ကျၢၤနီတမံၤ အဒိ business, ပှၤမၤ business တၢ်လၢပှၤမၤ business န့ၣ် အဝဲ mind their business လီၤနီၤ, အဝဲတစ့ၢ်ကီး politics လၢၤဘၣ်နီၤ, မၤတကျိၤတကျးလီၤ, ဘၣ်ဆၣ်သနာ်က့ တုၤလၢကဲသးအံၤ ဘၣ်ထိၣ်ဘၣ်ထံးလၢကၠီလံနီၤ. အဃိန့ၣ် ပှၤမၤ business လၢ Euro သ့ၣ်တဖၣ်န့ၣ် တၢ်သ့ဝဲဒၣ် အကျိၣ်အစ့လၢအိၣ်ဝဲဒၣ်လၢအမၤတၢ်သ့ၣ်တဖၣ်န့ၣ် ဖီခိၣ် ဘီဒုဒီးဒ်သိးလၢ အဝဲဒၣ် treasure န့ၣ် ပတဲမးတၢ်စုလီၢ်ခီၣ်ခိၣ် အဟံၣ်အဃီ အတၢၤအကါအဖီ အခီဘူၣ်ခီဒိ အတၢ်လီၢ်တၢ်ကျဲ အ property တၢ်သ့ဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. ပှၤလၢ အဝဲဒၣ် businessman ပှၤလဲၤမၤအီၣ်မုၢ်ကျိၤဝဲၤကွာ်မ့ၢ်ဂ့ၤ ပှၤမုၢ်ဆ့ၣ်မုၢ်မၢ ပှၤလၢအအိၣ်ဒီးအ treasure လၢ Europe ပူၤသ့ၣ်တဖၣ်န့ၣ် ပှၤ Russia ဖိလၢအအိၣ်လၢ Europe ပူၤ အဝဲဒၣ်အ treasure သ့ၣ်တဖၣ်မ့ၢ်ဂ့ၤ အဟံၣ်အဃီအတၢၤအဖီ အကျိၣ်အစ့ တၢ်ထူးတၢ်တီၤ ကယဲၢ်မ့ၢ်အိၣ်ပာ်ဃာ်လၢဘၣ်မူဘၣ်ပူၤသ့ၣ်တဖၣ်န့ၣ် တၢ်သ့ဝဲဒၣ်လၢကၠီလီၤနီၤ. အဃိန့ၣ်န့ၣ် လီၤပျံၤစ့ၢ်ကီးလီၤ. တၢ်တခါအံၤဒ်ဘၣ်နာ်က့ၤလၢပှၤထံဖိကီၢ်ဖိမ့ၢ်အီၣ်မၤအီၣ်ဒီး business မ့ၢ်သ့ၣ်တဖၣ်နီၤ အဝဲသ့ၣ်ဒ်တစ့ၢ်ကီး political မၤတၢ်လီၤ. ဘၣ်ဆၣ်န့ၣ် တုၤလၢပှၤမၤယဲလီၤန့ၣ် ဘျးလၢကၠီလီၤနီၤ. အဃိန့ၣ် ဘၣ်ဃုာ်ဘၣ်ဃီဒီးအဝဲသ့ၣ်လီၤ. အဃိန့ၣ် အဝဲဒၣ် အန့ၣ်တၢတခါလၢ UK Euro စံၣ်ညီၣ်ဝဲဒၣ် Russia နီၤ တကးဒံးဘၣ်ဒုးစီၤ Belarus စ့ၢ်ကီးပၣ်ဃုာ်ဝဲဒၣ်န့ၣ်လီၤနီၤ. အဃိန့ၣ်န့ၣ် အဂၤတမံၤန့ၣ် တဲဝဲဒၣ် စးထီၣ်ဝဲဒၣ်ဖဲလါတလါညါအံၤမ့ၢ်နီၤ အတဲလီၤတၢ်ဝံၤတၢ်ကစီၣ်ဝံၤလီၢ်ခံတုၤလီၤလၢလါ 5 လါဘဲနီၤ 5 လါဘဲန့ၣ် လါမ့ၤမ့ၢ်နီၤ March April May လါမ့ၤ 23 သီန့ၣ် တဲဝဲဒၣ် ကယဲၢ်မ့ၢ် Russia အကဘီယူၤ Russia ကဘီယူၤစံးဒၣ်တမ့ၢ်လၢကဘီယူၤခးတၢ်ဘၣ်နီၤ ပတဲလၢကဘီယူၤလၢ passenger ကဘီယူၤ private ကဘီယူၤသ့ၣ်တဖၣ်န့ၣ်မ့ၢ်နီၤ တၢ်သ့ၣ်တဖၣ်န့ၣ်န့ၣ် ကဘီယူၤလၢယူၤငါအီၣ်ယူၤလဲအီၣ် ဘၣ်တၢ် register အီၤလၢ Russia မံၤ အသး Russia အတၢ်ဖိတၢ်လံၤ Russia ကဘီယူၤတရၢန့ၣ် တဲဝဲဒၣ် တဘၣ်ဟဲယူၤနုာ်လီၤလၢ Euro အပူၤနီတဘ့ၣ်ဘၣ်နီၤ. အဃိန့ၣ် တၢ် ban ဝဲဒၣ်ပျးပျးလီၤနီၤ, တၢ်စံၣ်ညီၣ်အီၤပျးပျးလီၤနီၤ. ယူၤတန့ၢ်နီတဘ့ၣ်လၢၤဘၣ်လီၤဒီး ဘၣ်နာ်က့ၤလၢ ပှၤ Russia ဖိသုးနီၤ, ပှၤထံဖိကီၢ်ဖိခဲအံၤ တၢ်တမုာ်တၢ်တယုၢ်ဒီး အဝဲသ့ၣ်နာ်က့ၤ တနီၤနီၤမိၣ်သးဟးထီၣ်လၢထံကီၢ်ဒီး ကလဲၤယူၤအီၣ်လၢယူရိးပူၤအိၣ်က့ၤနီၤ, လဲၤလၢယူရိးပှၤတတူၢ်လိာ်လၢၤ, လဲၤလၢအမဲရကၤပှၤတတူၢ်လိာ်, ဘၣ်လဲၤအိၣ်လၢတရူးကီၢ်န့ၣ် မ့ၢ်ဧါ, ဘၣ်လဲၤလီၤအိၣ်လၢ မ့ၢ်အီၤလဲၤအကီၢ်န့ၣ် မ့ၢ်ဧါ, ဘၣ်လဲၤလီၤအိၣ်လၢမ့ၢ်အီၤလဲၤအကရၢၢ်ပူၤန့ၣ် လဲၤမ့ၢ်ဘၣ်နီတပူၤလၢၤဘၣ်နီၤ. တၢ်အဃိန့ၣ် ယဆိကမိၣ်ဒီး အဝဲဒၣ်လီၤဂာ်က့ၤလၢပှၤသးလဲၤဆှၢလီၤက့ၤအီၤလၢအဝဲဒၣ်မ့ၢ်အီၤလဲၤကီၢ်အကရၢၢ်ပူၤလီၤနီၤ. ခီပညီ Russia တဒူၣ်န့ၣ် တၢ်ခဲခဲအံၤဘျီဒီး ပှၤ ban အီၤထံၣ်ဧါ. အဃိန့ၣ် ကယဲၢ်မ့ၢ် Russia ကဘီယူၤ အကိးဝဲဒၣ် Russia အကဘီယူၤအ company အိၣ်တဖျၢၣ်, အကိးသးပ့ၤနီၣ်အမံၤတကဲးန့ၣ် တလိၣ်ပတဲလၢၤဘၣ်မး, ပတဲလီၤလၢ မ့ၢ်ပမ့ၢ်သ့ၣ်ညါလၢအကဲဝဲဒၣ် Russia ကဘီယူၤ, ကဘီယူၤ passenger private ကဘီယူၤဧါ, ဘၣ်တၢ် register လၢ Russia တၢ်သ့ၣ်တဖၣ်န့ၣ်န့ၣ် လဲၤယူၤဃီၤလၢ ယူရိးအပူၤ တန့ၢ်နီတဘ့ၣ်လၢၤဘၣ်. နာ်က့တမ့ၢ်ထီယုၢ်ဘၣ်, စးထီၣ်စံၣ်ညီၣ်ဝဲဒၣ်ခဲခဲအံၤ တုၤဝဲဒၣ်လၢလါမ့ၤ 23 သီန့ၣ်လီၤ. မ့ၢ်တၢ်ဆီတလဲကအိၣ်တမံၤမံၤ ပတသ့ၣ်ညါဘၣ်, တၢ်ခါဒီးဖးဃ့ညါနီၤ, ဖးဃ့ညါကဘီယူၤတရၢန့ၣ်ကတးထီရၣ်နီၤ, လဲၤဘၣ်လဲၤဖဲလဲၣ်ပာ်လၢသ့ၣ်ညါလၢၤဘၣ်မ့ၢ်ဧါ, အိၣ်လၢဘၣ်လဲၤယူၤလီၤလၢ အဝဲဒၣ် နေပြည်တော် လီၤနီၤ, ဆိကမိၣ်ကန့ၣ်လီၤ. အဃိန့ၣ် တၢ်စံၣ်ညီၣ်ဖးဒိၣ်လၢအဝဲဒၣ် တၢ်အိၣ်ဖှိၣ် G7 ဝံၤအလီၢ်ခံန့ၣ် အဝဲသ့ၣ် စံၣ်ညီၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ. အဃိန့ၣ် ယူရိးဟီဒ်န့ၣ် ဒ်သိးပတဲန့ၣ် သ့ဝဲဒၣ်အတၢ်စုလီၢ်ခီၣ်ခိၣ်အ treasure အဟံၣ်အဃီအတၢၤအဖီ ဘၣ်လၢဘၣ်ဃးလၢပှၤ Russia သ့ၣ်တဖၣ်န့ၣ် တၢ်န့ၣ်ခဲလၢာ်နီၤ, ကဘီယူၤန့ၣ်လဲၤယူၤတန့ၢ်ဘၣ်, Russia ကဘီယူၤလဲၤယူၤတန့ၢ်ဘၣ်. မ့ၢ်လၢ US န့ၣ် တဆါန့ၢ်ဝဲဒၣ်အ tech သ့ၣ်တဖၣ်န့ၣ်ဘၣ်နီၤ, high tech technology တၢ်ဖိတၢ်လံၤက့ခီသ့ၣ်တဖၣ်န့ၣ်လၢၤဘၣ်နီၤ, ဘၣ်ဃးလၢ ဘမ့ၢ် business မုၢ်ကျိၤဝဲၤကွာ်အကျိၤအကျဲသ့ၣ်တဖၣ်န့ၣ် ban ဝဲဒၣ်လၢကၠီ Russia ဃုာ်ဒီး Belarus ဒီးတံၤဖိသကိးဖိလၢအဘူးတံၢ်န့ၣ် ဆွေမျိုး family သ့ၣ်တဖၣ်ခဲလၢာ်. အဃိန့ၣ်န့ၣ် US က့ဒီး US က့ဒီးဆှၢတန့ၢ်လၢၤဘၣ်နီၤ. အဃိန့ၣ်န့ၣ် ဆှၢကျိၣ်ဆှၢစ့တန့ၢ်လၢၤဘၣ်နီၤ, နမ့ၢ်ထီၣ်လၢ Russia ဒီးနမ့ၢ်ကဲ Russia န့ၣ် နဆှၢမံၤန့ၣ် တၢ်တကဲဘၣ်မ့ၢ်ဆှၢမံၤဒီး နဘၣ်တူၢ်လိာ်နမံၤနသၣ်န့ၣ် အဒဲး ပမ့ၢ်သ့ၣ်ညါလၢ နကဲ Russia န့ၣ် ဝံၤဖဲန့ၣ်လီၤနီၤ, နဆှၢစ့တန့ၢ်လၢၤဘၣ်န့ၣ် ဝံၤဖဲန့ၣ်လီၤနီၤ. အဃိန့ၣ် ကတၢၢ်ကတၢၢ် နာ်က့ယဆိကမိၣ်လၢ Putin န့ၣ် အဝဲခဲခဲဒီး ပကနၣ်စးကွၢ်ဒံး မ့ၢ် Putin ကမၤဝဲဒ်လဲၣ်, မဟါကအၢပှၤ sanction အဝံၤ Putin ခးလီၤပၠးတၢ် Putin ပၠးတၢ်အစိကမီၤဝံၤ ပှၤ sanction ကဒီးအီၤ ပှၤစံၣ်ညီၣ်ကဒီးအီၤ အသီခါအံၤအါထီၣ်ကဲး ပတီၢ်ထီထီၣ်ကဲး, မ့ၢ် Putin ကလဲၤခးတၢ်တုၤဖဲလဲၣ်သ့ၣ်ညါလၢၤဘၣ်နီၤ. အဃိန့ၣ် ပကအိၣ်ခိးကွၢ်ကဒီး တၢ်ကစီၣ်လီၤဝဲဒၣ်လၢတၢ်စံၣ်ညီၣ်ဟဲဒီးအသီတခါအံၤဝံၤလီၢ်ခံန့ၣ် Putin ကက့ၤပၠးကထီၣ်ဒီးအစိကမီၤဒ်လဲၣ်န့ၣ်လီၤ. အဃိန့ၣ် အဝဲဒၣ်ပကဘၣ် update ဘျီသးလၢတၢ်ကစီၣ်နီၤ ဒီပုၢ်ဝဲၢ်နီၤ. မ်တၢ်ကစီၣ် update စ့ၢ်ကီးအသးတခါလၢတနံၤညါအံၤ အကဲဝဲဒၣ်လၢ Biden ဆှၢဃီၤဝဲဒၣ်အသုး 7000 ဂၤ လၢအဝဲဒၣ် လၢ NATO အိၣ်တပၤမ့ၢ်နီၤ, လၢ NATO အကီၢ်ဖိသ့ၣ်တဖၣ်န့ၣ် အကီၢ်ဆၢဒီး Ukraine န့ၣ်မ့ၢ်နီၤ, တမ့ၢ်လၢအဆှၢဃီၤဝဲဒၣ်လၢ Biden တဲဝဲဒၣ်လၢ တမ့ၢ်လၢသးဆှၢဃီၤသးသုးလၢ Ukraine အကိာ်ပူၤလၢကလဲၤခးစၢၤ Ukraine တၢ်တမ့ၢ်ဘၣ်နီၤ. အဆှၢဃီၤအသုးလၢ NATO အအိၣ်ဒ်သိးလၢတၢ်မ့ၢ်ကဲထီၣ်ဘၣ်ဖုးအသးဒီး NATO တမံၤမံၤန့ၣ် အဝဲဒၣ်ကကဲထီၣ်တၢ်မၤစၢၤစ့ၢ်ကီးလၢ NATO သ့ၣ်တဖၣ်န့ၣ်အဂီၢ်, ဘၣ်မနုၤအဃိလဲၣ် NATO န့ၣ် အိၣ်ဖဲနၢ်ကၤထံးလီၤနီၤ, အအိၣ်ဖဲ Ukraine နၢ်ကၤထံးတၢ်ဒုးအကပၤထံးလီၤနီၤ, အဃိန့ၣ် အ danger မ့ၢ်နီၤ, အဃိန့ၣ် အဝဲလဲၤဆှၢဃီၤဝဲဒၣ်သုးလၢကဒီသဒၢ NATO အဂီၢ်န့ၣ်လီၤ. အနီၢ်ကီၢ်န့ၣ် အဝဲဒၣ် ပှၤကူၣ်ဘၣ်ကူၣ်သ့ ပှၤထံဒိၣ်ကီၢ်လဲၢ်မၤတၢ်န့ၣ် ဆိကမိၣ်တၢ်နီၤ, Putin စ့ၢ်ကီးန့ၣ် အမၤတၢ်န့ၣ် အဆိကမိၣ်စ့ၢ်ကီး အအိၣ်ဒီးအ reason စ့ၢ်ကီးနီၤ, ပထံၣ်အၢထံၣ်သီဒုးမ့ၢ် အဝဲကဲ communist အမ့ၢ်ဒၣ်ဟီ, နာ်က့အဝဲတၢ်ဖံးတၢ်မၤန့ၣ် အိၣ်ဒီးအလဲၤက့ၤ အိၣ်ဒီးတၢ်ဖျဲလီၤတံၢ်လီၤဆဲးလီၤနီၤ, တချုးလၢအခးတၢ်ဘူးပှၤဘူးပှၤဘၣ်န့ၣ် အနီၢ်ကီၢ်န့ၣ် အတဲဝဲဖးယံာ်လံ, အဃ့ထီၣ်တၢ်ဘၣ်သးန့ၣ် ဖးယံာ်လံ ပှၤတနာ်တၢ်ဘၣ်ဒီးယံာ်ဒီး အဝဲနာ်က့တန့ၢ်ယဘၣ်မ့ၢ်ဧါ, တၢ်သုးဘၣ်သုးန့ၣ် ဘၣ်သုးလီၤမ့ၢ်နီၤ, ပှၤလၢအဟံးတၢ်စိတၢ်ကမီၤန့ၣ် ဟံးတၢ်စိတၢ်ကမီၤလီၤ, communist န့ၣ် ဘၣ် communist လီၤအဃိန့ၣ် တၢ်ခါန့ၣ် ပကတဲဘၣ်လိာ်သးလၢလီၢ်ခံ အတၢ်ဂ့ၢ်တၢ်ကျိၤအလဲၤက့ၤန့ၣ် အိၣ်ဝဲဒၣ်နီၤ, အဃိသတးန့ၣ် ခဲခဲအံၤန့ၣ် French အကီၢ်ခိၣ် အဝဲဒၣ် Macron စ့ၢ်ကီးန့ၣ် ဟ့ၣ်လီၤမၤစၢၤဝဲဒၣ် Ukraine အစ့ dollar န့ၣ် 336 ကကွဲၢ်, 336 ကွဲၢ်လၢ Ukraine အဂီၢ်အဒိ တၢ်မ့ၢ်ကဲထီၣ်သး ဒူပှၤပှၤသပှၢ်တၢၢ် မ့ၢ်လိၣ်မ့ၢ်န့ၣ် ကျိချံပှၤသၣ်အကါကဘီယူၤ မ့ၢ်လိၣ်ဒီးမ့ၢ်ဘၣ်ပှ့ၤဒီးကပှ့ၤဝဲမ့ၢ်နီၤ, အဃိသတးန့ၣ် အဝဲဒၣ် NATO US ထံကီၢ်အဂုၤအဂၤသ့ၣ်တဖၣ်လၢအဘီမုၢ် လၢပတဲတ့ၢ်မးလၢ democracy သ့ၣ်တဖၣ်န့ၣ်နီၤ အသးအိၣ်မၤစၢၤတၢ်ဟီ Ukraine ဒ်သိးပတဲတ့ၢ်အသိးန့ၣ် တညီဘၣ်, နကလဲၤလီၤဝဲလၢပူၤပှၤပူၤဘၣ် ဒ်သိးပှၤအီသံးမ့ၢ်ဟံး ဟးထီၣ်ပှၤကရၢၢ် ဟးထီၣ်ပှၤကရၢၢ်ခွဲးလီၤလၢပှၤကရၢၢ်ပူၤကဲန့ၣ် တမ့ၢ်ဘၣ်နီၤ, အဘၣ်ဆိကမိၣ်ဝဲစ့ၢ်ကီး, အဃိန့ၣ် အမၤစၢၤဝဲလိၤလိၤကလဲၤခးစၢၤတၢ်န့ၣ် အဲၣ်ဒိးလဲၤန့ၣ်လဲၤတသ့ဘၣ်, ကဘၣ်မၤဝဲမူနီၤ, ကဘၣ်ဆိကမိၣ်ထံဝဲအဃိန့ၣ် မၤစၢၤကၠီၤကၠိပာ်စၢၤဒီး စံၣ်ညီၣ်ဝဲဒၣ်န့ၣ် မ့ၢ်ဧါ, စံၣ်ညီၣ်ဒီး sanction ခါန့ၣ်, န sanction ခါန့ၣ် Putin ပျံၤယၤတပျံၤယၤသ့ၣ်ညါဘၣ်နီၤ, အဃိန့ၣ် ပကအိၣ်ခိးလၢ sanction အသီတခါအံၤ မ့ၢ် Putin ကမၤပၠးဒီးဝဲဒ်လဲၣ်နီၤ, အဃိန့ၣ်န့ၣ် မၤစၢၤကၠီၤကၠိလၢကျိၣ်လၢစ့န့ၣ် ထံကီၢ်တဘ့ၣ်ဘ့ၣ်ဒီဒူၣ်ထဲနီၤ, မၤစၢၤလၢစ့ ဒ်သိးလၢကပှ့ၤတၢ်လိၣ် တၢ်စုတၢ်ကဝဲၤတၢ်လိၣ်သ့ၣ်တဖၣ်, ဒီး Ukraine န့ၣ် လီၤသးကညီၤယဲနီၤ, အလီၢ်ကီၢ်တၢ်စုတၢ်ကဝဲၤလၢအဂ့ၤန့ၣ် လဲၤဃ့ပှ့ၤဝဲဒၣ်ဒီး ပှၤတဆါန့ၢ်အီၤဘၣ် လဲၤဃ့အံၣ်စရ့လးဒၣ် အံၣ်စရ့လးဆါန့ၢ်အီၤဘၣ်တၢ်နါယဲနီၤ. အဃိန့ၣ် အံၣ်စရ့လးဒီးအဲၣ်ဒိးမၤဘၣ်ပျၢ် မၤဘၣ်ဃုာ်အသးဘၣ်နီၤ. အဝဲ ဆူမဲာ်ညါဒီးအဲၣ်ဒိးမၤသကိးတၢ်ဒီး Russia ဘၣ်ဃးမုၢ်ကျိၤဝဲၤကွာ်မနုၤဘၣ် အတၢ်သူတၢ်မုၢ်လၢ်အိၣ်ဒ်သိးဒီး အဲၣ်ဒိးမၤဘျးအသးဘၣ်နီၤ. အဃိသတးန့ၣ် တၢ်ကစီၣ်န့ၣ်ဒ်န့ၣ်လီၤဒီပုၢ်ဝဲၢ် ပမ့ၢ်တဲလၢတၢ်ကစီၣ်န့ၣ် အခီပညီ ခဲခဲအံၤန့ၣ် Ukraine န့ၣ် အဝဲဒၣ် အပှၤဒ့သံဝဲဒၣ် 100 ဘျဲၣ်လံနီၤ. ပှၤသုးဂၤမ့ၢ် ပှၤတဝီဖိအပၣ်ဃုာ်စ့ၢ်ကီးနီၤ လီၤသးကညီၤဒိၣ်မး ပှၤဒိဝဲတၢ်ဂီၤမူသ့ၣ်တဖၣ်န့ၣ် အဝဲဒၣ်ပကွၢ်န့ၣ်ပသးကညီၤဒီး ကွၢ်စ့ၢ်ကီးအဝဲဒၣ် Ukraine အကီၢ်ခိၣ်န့ၣ် လီၤသးကညီၤ တချုးလၢတၢ်ဒုးကဲထီၣ်ဘၣ်န့ၣ် အဝဲဃ့တဲဒၣ်ဒီး Putin, Putin တတဲအါဒီးနီတဘျီဘၣ်နီၤ. Putin တတဲအါဒီးဘၣ်န့ၣ် ထိဝဲဒီးတန့ၢ်ဘၣ် အစဲးဖိတန့ၢ်ဘၣ်နီၤ. ဂုာ်ကျဲးစၢး call ဝဲနာ်က့န့ၣ် တန့ၢ်ဘၣ်နီၤ. အဃိန့ၣ်န့ၣ် တုၤဒၣ်လဲာ်လၢတဂီၤဃီလၢတၢ်ဒုးကဲထီၣ်တၢ်ခးလိာ်သးလၢ Kyiv ဒၣ်လဲာ်န့ၣ် ကိးစ့ၢ်ကီး Putin သးအဲၣ်ဒိးတဲ Putin န့ၣ် မ့မ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် နထိပှၤညီတတံာ်ဘၣ်မ့ၢ်နီၤ. နထိပှၤညီ line တမၤတၢ်ဘၣ်န့ၣ် အဃိန့ၣ် not available ဒီး နတဲတၢ်ဘၣ်လၢမ့ၢ်ဧါ. Putin န့ၣ် တအဲၣ်ဒိးတဲဒၣ်ပှၤညီနီတဂၤလၢၤဘၣ် မ့ၢ်ဧါ. စးထီၣ်လံ. အဃိန့ၣ် ခဲခဲ Putin န့ၣ် အဲၣ်ဒိးကွၢ်ဒီးဝဲဒၣ် တၢ်မၤယဲလဲၣ်နီၤ. မ့ၢ်ဆိကမိၣ် အဝဲဒၣ် USA ကခးအီၤ NATO ကခးအီၤန့ၣ် တၢ်တခးအီၤဒီးဘၣ် တၢ်မၤဒီး sanction ခါန့ၣ်နီၤ တၢ်စံၣ်ညီၣ် statement ခါန့ၣ်ဒီးလီၤ. အဃိန့ၣ် မ့ၢ် Putin ကမၤဝဲလဲၣ်ခါ ပတီၢ်ထီထီၣ်က့ၤနီၤ ဘျးဒီဒူၣ်လံနီၤ. Putin အတၢ်မၤတခါန့ၣ် အကစၢ်ပှၤထံဖိကီၢ်ဖိဒၣ်လဲာ်မး တတူၢ်လိာ်ဝဲဘၣ်နီၤ. ဘၣ်မနုၤအဃိလဲၣ် တၢ်ဒုးကဲထီၣ်ဝဲဒၣ်မဟါဝံၤလီၢ်ခံန့ၣ် လၢကီၢ် Russia အပူၤလီၤ Moscow အပူၤလီၤနီၤ တၢ်လီၢ်တဘျုးတီၤန့ၣ် ပှၤ Russia ဖိလီၤ တလိၣ်တဲလၢပှၤဂၤဖိဘၣ်နီၤ. ပှၤ Russia ဖိလီၤန့ၣ် အကစၢ်န့ၣ် ထီဒါက့ၤဝဲဒၣ်အကစၢ် အခိၣ်အနၢ် အထံကီၢ်ခိၣ်နၢ် အကီၢ်ခိၣ်န့ၣ် အတၢ်မၤတခါန့ၣ် တမ့ၢ်လၢအကြၢးဘၣ်ဘၣ်နီၤ. အလဲၤခးဝဲဒၣ်ပှၤဝ့ၢ်ခိၣ်လဲၤ အမၤနၢၤအီၣ်ဃီၣ်ဝဲဒၣ် Ukraine ကဲန့ၣ် Russia ပှၤထံဖိကီၢ်ဖိဒီးအကစၢ်ဒၣ်လဲာ်မးန့ၣ် ကွၢ်ဝဲတန့ၢ်ဘၣ်န့ၣ် ဆန္ဒပြနီၤ protest လၢကျဲမုၢ်ခိၣ် လၢကျဲကပိာ်ကျဲပာ် လၢတၢ်လီၢ်ဒီဒူၣ်အထွဲကတံၤသူဖီဖးနီၤ ပာ်ဖျါထီၣ်သးနီၤနီၤ အဝဲဒၣ်ပာ်ဖျါထီၣ်သးလၢ တကြၢးဘၣ်မ့ၢ်နီၤ အကစၢ် Russia ဖိလီၤ protect က့ၤ အဝဲဒၣ် ထီဒါက့ၤအကစၢ် ကီၢ်ခိၣ်န့ၣ် ဆိကမိၣ်စ့ၢ်ကီးမ့ၢ်နီၤ ဘၣ်တဲလၢပှၤဂၤထံၣ်ဘၣ်တဂ့ၤ တၢ်အကစၢ် Russia ဖိပှၤထံၣ်လၢတကြၢးတဘၣ်ဘၣ်နီၤ ဖဲတၢ် protect တၢ်ဆန္ဒပြအခါနာ်က့ တၢ်စူးပံၤပူၤပာ် နကွၢ်လၢတၢ်ဂီၤမူပူၤပှၤပျးဝဲဒၣ်တၢ်ဂီၤပူၤသ့ၣ်မနုၤသ့ၣ်န့ၣ် စူးပံၤပူၤပျးဘျီဒီးအဝဲဒၣ် ဖီၣ်ပျး ဖီၣ် မၤဝဲတနၢၤလၢအိၣ်ဘၣ်ဖီၣ်ဝဲန့ၣ်နီၤ ဖီၣ်ပျးဝဲတနီၤဒံး အါတက့ၢ်ပှၤဆန္ဒပြမ့ၢ်အဝဲမ့ၢ်ကၢ်နီၤနီၤ ပှၤဖီၣ်ပာ်ဟီမ့ၢ်အိၣ်ယဲန့ၣ်မ့ၢ်နီၤ အဃိန့ၣ် ခဲခဲန့ၣ် ပှၤထံဒိၣ်ကီၢ်ဂၤဒီးကွၢ်စူၣ်လီၤနီၤ တကြၢးတဘၣ်ဘၣ်ဒီး ပှၤစးထီၣ် ban အီၤတဖုတဖုဖုလံ ပှၤက ban အီၤဆံးဆံးမ့ၢ်တသ့ၣ်ညါဘၣ် နာ်က့ Putin န့ၣ် အအိၣ်ဒီးတၢ်လဲၤခီဖျိလၢပှၤ ban ဒီးပှၤ sanction statement လၢ 2024 ဝံၤလီၢ်ခံလံ အတၢ်လဲၤခီဖျိအိၣ်ကၠီလံ အကတီၤပာ်သးဝံၤကၠီလံ ပှၤမ့ၢ် ban ယၤကဲအံၤန့ၣ် ယကဘၣ်မၤကဲလဲၣ် ပှၤမ့ၢ် ban ယၤတၢ်တခါအံၤန့ၣ် ယကဘၣ်မၤကဲလဲၣ် အကျဲဟးထီၣ်အိၣ်လၢကၠီလံမ့ၢ် အဃိန့ၣ် Putin ဖုနုာ်လၢနၢ်ပူၤဘၣ် နာ်က့န့ၣ် အဲၣ်ဒိးပာ်ဖျါထီၣ်ဆိကမိၣ် မ့ၢ်သးမၤတၢ်ခါအံၤမ့ၢ် ပှၤမၤသးဘူၣ်ဘူၣ် အနီၢ်ကီၢ်န့ၣ် ပှၤမ့ၢ်ပှၤပျံၤယၤဘၣ်နီၤ ယတဲတ့ၢ်န့ၣ် ပှၤမ့ၢ်မၤသ့နာ်က့ နကွၢ်စ့ၢ်ကီး Euro နီၤ နကွၢ်စ့ၢ်ကီး Euro န့ၣ် အဝဲအိၣ်ဘူးတံၢ်တံၢ်ဒီး အဝဲ Russia လီၤအဃိန့ၣ် တၢ်မ့ၢ်ဘၣ်ဘၣ်ဖးကဒၢၣ်လီၤ အဃိန့ၣ် NATO တၢ်လၢပတဲ NATO န့ၣ် အဝဲဒၣ်ကီၢ်အိၣ်ဝဲဒၣ်ဘ့ၣ် 30 လၢအကဲထီၣ်ဝဲဒၣ် democracy အ member န့ၣ်နီၤ အဃိန့ၣ် တၢ်လၢ NATO န့ၣ် တမ့ၢ်ထဲကီၢ်တဘ့ၣ်ဘၣ်နီၤ မ့ၢ်သး USA န့ၣ် ပတဲန့ၣ်ဘၣ် ဘီမုၢ်တဘ့ၣ်နီၤ United States of America န့ၣ် တဘ့ၣ်လီၤ အတၢ်ရှဲလီၤ အဝဲမ့ၢ်ဘၣ်သးဒီး အခိၣ်နၢ် အကီၢ်ခိၣ်အမ့ၢ်တဲ yes ဒီးဝံၤလီၤမ့ၢ်ဧါ နမၤလၢ NATO ဒူၣ်န့ၣ် ကီၢ်ဘ့ၣ် 30 န့ၣ် အခိၣ်အမ့ၢ်မိၣ်သးမၤ yes လၢအပျဲၢ်လၢအဘ့ၣ် 30 လၢအဂၤကျါန့ၣ် မ့ၢ်တဲ no ဒီးနမၤတသ့ယဘၣ်မ့ၢ်ဧါ အဃိန့ၣ် ဒ်သိးလၢပှၤမၤဝဲဒၣ် sanction ပှၤစံၣ်ညီၣ်ဝဲဒၣ် Putin ခဲခဲန့ၣ် ကီၢ်လၢအဟူးထီၣ်န့ၣ် အိၣ်စှၤဘ့ၣ်လီၤ နဆိကမိၣ်စ့ၢ်ကီးအဝဲဒၣ် democracy ထံကီၢ် NATO member အိၣ်အဘ့ၣ် 30 န့ၣ် ပှၤဟူးထီၣ်န့ၣ် အဘ့ၣ် 10 ကဲလီၤ မ့ၢ်တအိၣ်ဘၣ်ဟီဒီး အဝဲကျါန့ၣ်လဲၤဖဲလဲၣ် တမ့ၢ်ဟဲပာ်ဖျါထီၣ်သး တမ့ၢ်အဲၣ်ဒိးမၤဘၣ်ဃးသးနီၤ ခီပညီတအဲၣ်ဒိးမၤဘၣ်ဃးသးဘၣ် အဝဲသ့ၣ်တသ့ၣ်ညါဝဲလၢမၤတၢ်ဖံးအီၣ်မၤအီၣ်ဒီးထံလီၢ်ကီၢ်ပူၤ Euro ကီၢ်လၢအဂုၤအဂၤလၢ အကဲဝဲဒၣ် NATO member သ့ၣ်တဖၣ်န့ၣ် အဲၣ်မၤသကိးစ့ၢ်ကီးတၢ်ဒီး Russia နီၤ စံးဘှါယ့ သ့ၣ်နဘၣ်သ့ၣ်မ့ၢ်နလဲၤမၤ နလဲၤ sanction ကိးဘ့ၣ်ဒဲးလီၤဒုးဒၣ် တနီၤနီၤန့ၣ် တကွၢ်တခဲဒိၣ်ဒိၣ်ဘၣ်မ့ၢ်နီၤ တခဲဒိၣ်ဒိၣ်ဝဲဒၣ်လၢ Ukraine Russia တၢ်ဂ့ၢ်ဘၣ် ခဲစ့ၢ်ကီးလၢအကစၢ်ထံဖိကီၢ်ဖိဒီးအကစၢ် business mind their business လီၤမ့ၢ် မၤအီၣ်လီၤနီၤ အဃိန့ၣ်န့ၣ် နကွၢ်လီၤလၢဘူးကတၢၢ် NATO မးန့ၣ် တဃူတဖိးဘၣ်မ့ၢ်နီၤ ကီၢ်ဘ့ၣ် 30 န့ၣ်န့ၣ် အဝဲပာ်ဖျါထီၣ်သးန့ၣ် ကိးလၢဘ့ၣ် 10 ကဲလီၤ တၢ်မ့ၢ်ပူၤန့ၣ် ထီၣ်တၢ်အိၣ်ဖှိၣ်မနုၤ sanction ဒီး sanction ပိာ်ပှၤခံမ့ၢ်ဧါ ဟံး statement စံၣ်ညီၣ် Russia လၢအဂၤဒူၣ်လဲၤဖဲလဲၣ်တဟဲဖျါ ပှၤတကြၢးထီၣ်အမံၤနီၤ ကီၢ်အိၣ်ဘ့ၣ် 30 ညါ အဝဲဒိၣ်လီၤမၢ်ပံာ်နီၤ နလိၣ်ဖျါထီၣ်သးဘၣ်အဃိန့ၣ် ခဲခဲန့ၣ် အဝဲဒၣ် Putin န့ၣ် မၤကွၢ်ဝဲဒၣ် NATO အတၢ်ဂံၢ်ဆူၣ်တၢ်ဂံၢ်စၢ်ထံၣ်ဝဲလံမ့ၢ် အသ့ၣ်ညါဝဲ NATO ဒုးဒၣ် ကဒုးသးအဂီၢ်ဒုးဒၣ် နကွၢ်ကွၢ်လီၤခဲတၢ် အကစၢ်မးတဃူတဖိး အကလဲၤဒုးန့ၣ်လၢ အဲၣ်ဒိးဒုးတၢ်တနီၤ တအဲၣ်ဒိးဒုးတၢ်ဘၣ်တနီၤမ့ၢ်ဧါ အဃိန့ၣ် NATO နာ်က့ဒၣ် လၢနကဲအခိၣ်တဂၤ ပှၤပၢၤလီၢ်ဆ့ၣ်နီၤလၢ Biden န့ၣ် ကဲစ့ၢ်ကီးဝဲဒၣ် အဝဲဒၣ် NATO ပှၤပၢၤလီၢ်ဆ့ၣ်နီၤတဂၤ ပှၤခိၣ်ပှၤနၢ်တဂၤစ့ၢ်ကီးအဃိန့ၣ်န့ၣ် အဝဲဒုး မ့မ့ၢ်လၢ Biden န့ၣ် အနီၢ်ကီၢ်န့ၣ် အဝဲမၤဖျါသးဒ်သိးလၢအအဲၣ်ဒိး အဒုးမ့ၢ်အသးဆူၣ်လၢကဒုး ဘၣ်ဆၣ် NATO တဖျါသး အစၢ်ဒိၣ်မးခဲ NATO န့ၣ် အမၤဝဲတဘူၣ်ဘၣ် ဘၣ်မနုၤအဃိလဲၣ် တၢ် အမ့ၢ်မၤဝဲသ့ဘၣ်ဆၣ်သနာ်က့ တၢ်အကီၢ်သ့ၣ်တဖၣ်န့ၣ် အအိၣ်ဘူးဒိၣ်အဃိန့ၣ် အမ့ၢ်မၤန့ၣ် ကဘၣ်ဝဲဒၣ်ကီၢ်တဘျုးဘ့ၣ်မးနီၤ. တမ့ၢ်ထဲ မ့ၢ်လၢ USA အအိၣ်လၢကီၢ်မုၢ်နုာ်တကျါဒၣ်မးနီၤ. ပှၤမ့ၢ်မၤဘၣ်ဖှိၣ်ဒီးယူရိၤလီၤ အဝဲဒုးတတုၤဘၣ်အဃိန့ၣ်န့ၣ် အဃိန့ၣ်န့ၣ် NATO နာ်က့ တဲဝဲတဲစ့ၢ်ကီးဝဲဒၣ်လၢမ့ၢ်တလိၣ်လၢပဘၣ်ကနၣ်စ့ၢ်ကီး Biden အကလုၢ်ခဲလၢာ်ဘၣ်မးနီၤ. အဝဲတဘျီဘျီ အဝဲသ့ၣ်မ့ၢ်အိၣ်ဖှိၣ်တဲသကိးအါနာ်က့က့န့ၣ် အဃိဒီးတၢ်ဒုးကကဲထီၣ်သးန့ၣ် အကီၢ်မ့ၢ်ဧါ အဒိ USA အဲၣ်ဒိးဒုးလၢ NATO န့ၣ် အဲၣ်ဒိးဒုးတနီၤတအဲၣ်ဒိးနုာ်အဃိန့ၣ် တၢ်ခဲကိးယိကါယါလၢနပှၤခးလံဒီး လၢနပှၤခးလံဒီး ပှၤကခးဒီးပှဲၤသီပှဲၤသီ ပှၤခးဆံးဆံး နဘၣ်အိၣ်လၢတၢ်ပျံၤတၢ်ဖုးဖီခိၣ်လၢဒူၣ်အီၤဒၣ် ကိးယိယိကါယါယါ ကခးတခးဖဲန့ၣ် ဘၣ်ဖၢဒီးနီၤ. အဃိဒီးကမၤကလဲၣ်ကလဲၣ် အမၤဒီး sanction ခါန့ၣ် Putin မးတဖုန့ၣ် လၢခိၣ်နူာ်ဘၣ်နီၤ sanction အ statement ခါန့ၣ် အဃိန့ၣ် ဒီပုၢ်ဝဲၢ် မ့ၢ်ဘၣ်ဃးလၢတၢ်ဂ့ၢ်သ့ၣ်တဖၣ်န့ၣ် ပကတဲန့ၢ်လိာ်သးလၢအါထီၣ်လီၢ်ခံဒီး ပတဲဘၣ်လိာ်သးပှဲၤန့ၣ်လီၤနီၤ. အဝဲဒၣ် Putin အတၢ်ဆိကမိၣ် Putin အတၢ်ဂံၢ်စၢ် အတၢ်ဂံၢ်ဆူၣ်အိၣ်ဒ်လဲၣ်န့ၣ် ပကဟဲပဲာ်ထံနီၤဖးလၢလီၢ်ခံ ပှၤကူၣ်ဘၣ်ကူၣ်သ့ doctor အိၣ်တဂၤလၢပှၤသံကွၢ်အဝဲန့ၣ် မၤလိဘၣ်ဃးလၢ Russia အဂ့ၢ်အကျိၤ လၢ Soviet ကၠိလၢအဝဲကဲဒၣ် professional သ့ၣ်ညါ Russia တၢ်အိၣ်သး ပှၤ interview အီၤ တဲတၢ်တဆီတဆီ တဲဘၣ်ဃးဝဲဒၣ် Russia အဂ့ၢ်မနုၤမတၤ တၢ်ခီပညီ Putin တၢ်ဂံၢ်ဆူၣ်တၢ်ဂံၢ်စၢ်မ့ၢ်ဧါ NATO တၢ်ဂံၢ်ဆူၣ်တၢ်ဂံၢ်စၢ် တၢ်သ့ၣ်တဖၣ်န့ၣ် အဝဲတဲဝဲဒၣ်န့ၣ် နကနၣ်န့ၣ် လဲၤလၢအဂ့ၢ်ဘၣ်ကျိၤလၢၤစ့ၢ်ကီးဒီး ပကရှဲန့ၢ်လိာ်သးလၢလီၢ်ခံနီၤ. တနံၤညါတၢ်ကစီၣ်ဒုး update သးအိၣ်ပှဲၤန့ၣ်လီၤ. ဘၣ်ဃးလၢပတဲ sanction အသီတခါန့ၣ် Putin တဖုန့ၣ်လၢအနၢ်ပူၤဘၣ်နီၤ. ခဲခဲန့ၣ် Putin sanction ဝဲန့ၣ် Putin ကမၤယဲလဲၣ်နီၤ. ယပျံၤဒိၣ်မး ယဲယပျံၤတၢ်ကခးလီၤတၢ်သီတနံၤလီၤနီၤ. အဃိန့ၣ်န့ၣ် ပကထံၣ်လိာ်သးလီၢ်ခံတဘျီဒီးဝဲ တၢ်ဘျုးလီၤလၢသုဒိကနၣ်တၢ်ကိးဂၤဒဲး.